Above all powers, above all kings, above all nature and all created things. ပဃ့တၢ်ဆိၣ်ဂ့ၤ, စီဆှံသ့တၢ်လၢ်ပၢ်ယွၤဧၢ, ပစံးဘျုးက့ၤနၤလီၤ. ပဒိးန့ၢ်ဘၣ်မုၢ်နံၤအသီ, ဒီးပဒိးန့ၢ်ဘၣ်လံာ်စီဆှံအဆၢဒိၣ်အသီလၢပကမၤလိအီၤဒီးတၢ်ဘျုးလီၤ. မ်ကစၢ်ကဟ့ၣ်ကူၣ်ဟ့ၣ်ဖးပှၤ, ဒုးနၢ်ပၢၢ်ပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဖှံသးနၤ, ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤပၢ်ယွၤဧၢ, အၤမ့ၣ်. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်လါ January ထီၣ် 12 သီအဃိသတးန့ၣ်ဒီး ပကမၤလိသကိး လံာ်မးသဲအဆၢဒိၣ် 12 န့ၣ်လီၤ. လံာ်မးသဲအဆၢဒိၣ် 12 အတၢ်ကလုၢ်ထူအီၤန့ၣ်မ့ၢ်ဝဲဒၣ် ဖဲလံာ်မးသဲအဆၢဒိၣ် 12 အဆၢဖိ 42, ဒီးကွၢ်ကွၢ်, ပှၤဒိၣ်န့ၢ်စီၤယိၤနါအိၣ်မးဖဲအံၤတဂၤလီၤ. လၢတၢ်စံၣ်ညီၣ်အပူၤန့ၣ် ကလံၤထံးအနီၢ်ပၤမုၣ်ကဂဲၤဆၢထၢၣ်ဒီးပှၤတစိၤအံၤ, ဒီးကစံၣ်ညီၣ်ဃာ်အီၤလီၤ. အဂ့ၢ်ဒ်အံၤ, အဝဲဒၣ်ဟဲလၢဟီၣ်ခိၣ်အသနၢၣ် ဒ်သိးအကနၢ်ဟူစီၤၡလိၤမိၣ်အတၢ်ကူၣ်ဘၣ်ကူၣ်သ့လီၤ. ဒီးကွၢ်ကွၢ်, ပှၤဒိၣ်န့ၢ်စီၤၡလိၤမိၣ်အိၣ်ဖဲအံၤတဂၤလီၤ. အဝဲအံၤန့ၣ်ဘၣ်ဃးဒီးပှၤလၢအဒိၣ်န့ၢ်စီၤယိၤနါ, ဒီးပှၤလၢအဒိၣ်န့ၢ်စီၤပၤစီၤၡလိၤမိၣ်, အဝဲအံၤန့ၣ်မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီးလံာ်စီဆှံတဆၢအံၤန့ၣ်, တဆၢဒိၣ်အံၤန့ၣ် ပကမၤလိတၢ်အဒိၣ်အမုာ်လၢအတုၤအိၣ်ပှၤအံၤန့ၣ်လီၤ. တၢ်အဒိၣ်အမုာ်လၢအတုၤအိၣ်ပှၤအံၤန့ၣ်လီၤ. ဃုတၢ်အဒိၣ်လၢဟီၣ်ခိၣ်, ခရံာ်မ့ၢ်ပှၤဒိၣ်မူဟီၣ်ခိၣ်. ပဝဲပတၢ်အိၣ်မူပူၤ ပဃုတၢ်အဒိၣ်လၢဟီၣ်ခိၣ်ချၢလီၤ. တၢ်ကူၣ်ဘၣ်ကူၣ်သ့အဒိၣ်ကတၢၢ်အထီကတၢၢ်, အခီပညီန့ၣ် တၢ်ထူးတၢ်တီၤအဒိၣ်ကတၢၢ်အထီကတၢၢ်, တၢ်လီၢ်တၢ်လၤအဒိၣ်ကတၢၢ်အထီကတၢၢ်လီၤ. ဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ် ဆှၢန့ၢ်ပှၤ ဟဲလီၤဒ်တၢ်ဟ့ၣ်အဒိၣ်ကတၢၢ်လၢပဂီၢ်အံၤန့ၣ်လီၤ. မိၢ်ပၢ်ဖံဖုမၤထါဒီးစံးဝဲဒၣ်, ပၢ်ယွၤပျၢ်လီၤထိၣ်ဒ့ၣ်ထံ, စိာ်တၢ်ဘူၣ်လၢဒိၣ်လၢပြံ, ပၢ်ယွၤပျၢ်လီၤထိၣ်ဒ့ၣ်ဝါ, စိာ်တၢ်ဘူၣ်လၢမုၢ်လၢခွါအံၤန့ၣ်လီၤ. တၢ်သးခုကစီၣ်ဟဲတုၤအိၣ်ပှၤအံၤန့ၣ် မ့ၢ်ဝဲဒၣ်တၢ်အဒိၣ်အမုာ်, ယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါအဒိၣ်အမုာ်လၢအဟဲတုၤအိၣ်ပဝဲဒၣ်သ့ၣ်တဖၣ်အံၤန့ၣ်လီၤ. ပှၤပှၤမၤထါဒီးစံးဝဲဒၣ်, တၢ်တနံၣ်လၢ်လဲၢ်နီၢ်ဧၢ, တၢ်တလါလၢ်လဲၢ်နီၢ်ဧၢ, ထိၣ်ဂဲၤကမဲၤတမုာ်လၢၤ, ဆီဂဲၤအိၣ်အိတမုာ်လၢၤ, ပမှံပပှၢ်သ့ၣ်ဧၢ, ဆှၣ်ကွၢ်က့ၤခုၣ်လီၢ်သံၣ်ပၢၤ, ဂုၢ်သီဟုဒံၣ်တထၢ, ဟုဝဲဘၢဘၢတဘၢဘၢ, ဖးထီၣ်အ့ၣ်သံပှၤဒီဒၢး. အဝဲအံၤန့ၣ် ပအိၣ်မူလၢမုၢ်မဆါတနံၤညါန့ၣ် တၢ်တနံၣ်လၢ်လဲၢ် တၢ်တလါလၢ်လဲၢ်စံးန့ၣ် တၢ်လီၤလိၢ်လီၤလး, ထိၣ်ဂဲၤကမဲၤတမုာ်ဘၣ်, ဆီဂဲၤအိၣ်အိတမုာ်ဘၣ်. အဃိသတးန့ၣ်ဒီး စံးဝဲဒၣ်လၢပမှံပပှၢ်သ့ၣ်ဧၢ, ဆှၣ်ကွၢ်က့ၤခုၣ်လီၢ်သံၣ်ပၢၤ, အခီပညီန့ၣ်န့ၣ် ပဘၣ်ဃုကွၢ်လီၤက့ၤပတၢ်အိၣ်မူ ပတၢ်ဖံးအီၣ်မၤအီၣ်ကျိၤအကျဲသ့ၣ်တဖၣ်လီၤ. ဂုၢ်သီန့ၣ်ဃုအဒံၣ်တထၢ, တၢ်အၢတၢ်သီန့ၣ် အိၣ်ဒီးပှၤဃုအဒံၣ်တထၢ, ဃုဝဲဘၢဘၢတဘၢဘၢ, ဖးထီၣ်အ့ၣ်သံပှၤဒီဒၢးအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်အိၣ်ဝဲလီၤ. ဘၣ်ဆၣ်က့န့ၣ်ဒီး လံာ်မးသဲအဆၢဒိၣ် 12 န့ၣ် သိၣ်လိပှၤလၢကစၢ်သးဘိယ့ၣ်ၡူးခရံာ်မ့ၢ်တၢ်အဒိၣ်အမုာ်ဝဲန့ၣ်န့ၣ် အဝဲဒၣ်ဟးဝ့ၤဝီၤစံၣ်တဲၤတဲလီၤတၢ်ဒီးတုၤအိၣ် ပှၤကိးဒံကိးနီၢ်ဂၤဒဲးအံၤန့ၣ်လီၤ. အဃိသတးဒီးပဘၣ်နာ်လၢ ခရံာ်အဘီအမုၢ်တၢ်သးခုကစီၣ်အတၢ်ဒိၣ်တၢ်မုာ် ပကစၢ်သးဘိယ့ၣ်ၡူးခရံာ်အတၢ်မ့ၢ်တၢ်အတၢ်ဒိၣ်တၢ်မုာ်သ့ၣ်တဖၣ်အံၤန့ၣ် တုၤအိၣ်ပှၤလၢဆၢကတီၢ်ဒီးနၣ်ရံၣ်အံၤန့ၣ်လီၤ. တၢတမံၤန့ၣ်န့ၣ် အဝဲအံၤန့ၣ်န့ၣ် တၢ်လၢအတုၤအိၣ်ပှၤအဒိၣ်အမုာ်န့ၣ်န့ၣ် မ့ၢ်ဝဲဒၣ် အခီပညီန့ၣ်န့ၣ် ခရံာ်အဘီအမုၢ်အတၢ်သူၣ်ထီၣ်အသးအံၤန့ၣ်န့ၣ် မ့ၢ်တၢ်လၢအတုၤအိၣ်ပှၤအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် မးသဲအဆၢ 12 န့ၣ် လဲၤတၢ်လၢစံၣ်ဧိၤပှဲၤဧိၤအပူၤဒီး အဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် တၢ်သၣ်ဝံၤအသးဒီး အဝဲသ့ၣ်တဖၣ်ဒဲးအီၤဘုစဲ တၢ်လၢနဒဲးဘုစဲန့ၣ် ဒ်စီၤမိၤၡ့ ပှၤဖၤရံၤၡဲသ့ၣ်တဖၣ် တၢ်သိၣ်တၢ်သီအသိး မ့ၢ်ဒၣ်နကိးက့ၤဘုလီၤ. အခီပညီ နကအိၣ်က့ၤဘုလၢနကအီၣ်က့ၤအီက့ၤတၢ်အဂီၢ်ဒီး လၢမုၢ်အိၣ်ဘှံးအနံၤအဃိသတးန့ၣ်ဒီး အဝဲန့ၣ် ပှၤဖၤရံၤၡဲသ့ၣ်တဖၣ်တဲဝဲဒၣ်လၢ အဝဲသ့ၣ်တဖၣ်န့ၣ် မၤကမၣ်တၢ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ် တဲဘၣ်အဝဲသ့ၣ်လၢစီၤဒၤဝံးန့ၣ် လဲၤလၢတၢ်လုၢ်ဟံၣ်ညါပူၤ လၢမုၢ်အိၣ်ဘှံးအနံၤ ဒီးအီၣ်တၢ်မဲာ်ညါအကိၢ် လၢထဲဒၣ်ပှၤလုၢ်တၢ်အဒိၣ်ဆၢကြၢးအီၣ်ဝဲလီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ်အီၣ်ဝဲဒၣ်, ဒီးအတၢ်ကမၣ်တအိၣ်ဘၣ်န့ၣ် သုတဖးဘၣ်လၢလံာ်တၢ်သိၣ်တၢ်သီအပူၤဘၣ်. ပကစၢ်သးဘိယ့ၣ်ၡူးခရံာ်နၢ်ပၢၢ်တံၢ်ဃာ်တၢ်, ဒီးအဝဲစံးဝဲ ဒီးယစံးဘၣ်တဲဘၣ်သု, တၢ်ဒိၣ်န့ၢ်တၢ်လုၢ်အဟံၣ် အိၣ်ဖဲ အိၣ်မးဖဲအံၤတဂၤလီၤ. ကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ဒိၣ်န့ၢ်တၢ်လုၢ်ဟံၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ဖဲပပာ်ဒိၣ်ပကစၢ်သးဘိယ့ၣ်ၡူးခရံာ်အဘီအမုၢ်ဒီးအတၢ်ဖံးတၢ်မၤအခ့အခါဆၢကတီၢ်အံၤန့ၣ်န့ၣ်, တၢ်လၢအဒိၣ်န့ၢ်တၢ်လုၢ်ဟံၣ်, တၢ်လၢအဒိၣ်န့ၢ်တၢ်သူၣ်ထီၣ်, တၢ်လၢအဒိၣ်န့ၢ်ဘီမုၢ်အဂုၤအဂၤသ့ၣ်တဖၣ်, institute သ့ၣ်တဖၣ်, အဝဲစန့ၣ် အဝဲကစၢ်ယ့ၣ်ၡူးခရံာ်န့ၣ် ဟဲတုၤအိၣ်လၢပအိၣ်အံၤန့ၣ်လီၤ. အကတီၢ်ဖဲန့ၣ်န့ၣ် တၢ်လုၢ်ဟံၣ်န့ၣ် ပှၤပာ်ဒိၣ်ပာ်ကဲအီၤ ဒီးအိၣ်ဒီးအတၢ်သိၣ်တၢ်သီ, ဘၣ်ဆၣ်က့န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ဒိၣ်န့ၢ်တၢ်လုၢ်ဟံၣ်တက့ၢ်အံၤန့ၣ်လီၤ. အဃိသတးဒီး တၢ်မၤလိလၢပဂီၢ်န့ၣ် ဖဲပတူၢ်လိာ်ပကစၢ်သးဘိယ့ၣ်ၡူးခရံာ် အခ့အခါဆၢကတီၢ်န့ၣ်န့ၣ် တၢ်လၢအဒိၣ်န့ၢ် အခီပညီန့ၣ် တၢ်သူၣ်ထီၣ်, တၢ်ဘှီထီၣ်, တၢ်ကရၢကရိ, တၢ်သ့ၣ်တဖၣ်အံၤန့ၣ်န့ၣ် တုၤအိၣ်ပှဲၤဒၣ်သ့ၣ်တဖၣ်အံၤန့ၣ်လီၤ. ဒီးပကစၢ်သးဘိယ့ၣ်ၡူး တၢ်လၢအဒိၣ်န့ၢ် အဒိၣ်လၢအဟဲတုၤပှၤန့ၣ်န့ၣ် ခံမံၤတမံၤန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်, ပှၤကညီဖိခွါအံၤ မ့ၢ်မုၢ်အိၣ်ဘှံးနံၤအကစၢ်လီၤ. မုၢ်နံၤမုၢ်သီလၢကဟဲတုၤပှၤ, မုၢ်အိၣ်ဘှံးနံၤကဟဲတုၤပှၤ, မုၢ်အဂၤနံၤကဟဲတုၤပှၤ ဘၣ်ဆၣ်က့န့ၣ်ဒီး မုၢ်နံၤအဒိၣ်ကတၢၢ်န့ၣ် မ့ၢ်မုၢ်အိၣ်ဘှံးနံၤ လၢပှၤယူဒၤဖိပာ်ကဲအီၤ, ဘၣ်ဆၣ်က့ကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်မုၢ်အိၣ်ဘှံးနံၤအကစၢ်လီၤ. မုၢ်နံၤမုၢ်သီအဒိၣ်ကတၢၢ်လၢပဂီၢ်ဟဲတုၤအိၣ်ပှၤဒၣ်ကိးမုၢ်နံၤလီၤ. ဘၣ်မနုၤတုၤနတူၢ်လိာ် ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မုၢ်နံၤအဒိၣ်ကတၢၢ်အကစၢ်အံၤန့ၣ်န့ၣ် တုၤအိၣ်ပှဲၤဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး တၢ်အဒိၣ်သ့ၣ်တဖၣ်အံၤန့ၣ် နပၢၤလီၤလၢဂီၤခီ ဒီးနစံးထီၣ်ပတြၢၤကစၢ်ယွၤ မုၢ်တနံၤယွၤတ့ဝဲလီၤ. အဝဲကစၢ်ယွၤတုၤအိၣ်လၢပအိၣ်လီၤ. ပကစၢ်သးဘိယ့ၣ်ၡူးခရံာ်တုၤအိၣ်လၢပအိၣ်လီၤ. ဒီးပသ့ၣ်ညါပအိၣ်လၢတၢ်အိၣ်ဖှိၣ်ပူၤ ပအိၣ်လၢဟံၣ်ပူၤဃီပူၤ အဝဲအံၤမ့ၢ်တၢ်သူၣ်ထီၣ်အဒိၣ်ကတၢၢ် ဟဲတုၤအိၣ်ပှၤအံၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ်န့ၣ် တၢ်စိတၢ်ကမီၤအဒိၣ်ကတၢၢ်န့ၣ် ဟဲတုၤအိၣ်ပှၤလီၤ. ဒီးပကစၢ်သးဘိယ့ၣ်ၡူးခရံာ်န့ၣ် အဝဲဟီထီၣ်ကွံာ်တၢ်ဝံတၢ်နါ အဆၢဖိ 28 န့ၣ် မ့မ့ၢ်ယဲဒၣ်ယမ့ၢ်ဟီထီၣ်ကွံာ်တၢ်နါလၢယွၤအသးဒီးယွၤအဘီအမုၢ်န့ၣ် တုၤအိၣ်လၢသုအိၣ်လံ. အခီပညီန့ၣ် ကစၢ်သးဘိယ့ၣ်ၡူးခရံာ် အဝဲဟီထီၣ်တၢ်ဝံတၢ်နါဒီးပှၤတဲဝဲဒၣ်လၢ အဝဲဒၣ်မ့ၢ်ဝဲဒၣ်တၢ်နါအခိၣ် ဘၤလးစဘူၣ်အဃိသတးန့ၣ်ဒီး ဟီထီၣ်ကွံာ်တၢ်နါလီၤ. ပှၤစိာ်ဆှဲအီၤ ပှၤပာ်ဒ့ၣ်ပာ်ကမၣ်လၢအမ့ၢ်တၢ်နါအခိၣ်, ဘၣ်ဆၣ်က့န့ၣ်န့ၣ် အဝဲမ့ၢ်ပှၤလၢအိၣ်ဒီးတၢ်စိတၢ်ကမီၤ. အဃိသတးန့ၣ်ဒီး နမ့ၢ်အိၣ်လၢခရံာ်အဘီအမုၢ်ပူၤ, အဝဲနမ့ၢ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ပှၤလၢအဟီထီၣ်ကွံာ်တၢ်နါ ကစၢ်ယွၤအဘီအမုၢ်ဝဲန့ၣ်န့ၣ် ဟဲတုၤလၢပအိၣ်လံန့ၣ်လီၤ. ဒီးတၢ်ဂ့ၢ်လွံၢ်မံၤတမံၤန့ၣ်န့ၣ် မ့ၢ်ဝဲဒၣ်တၢ်လီၤလး, ပှၤလၢဖဲနတူၢ်လိာ်ပကစၢ်သးဘိယ့ၣ်ၡူးခရံာ် ဒီးနအိၣ်ဒီးပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲတၢ်လီၤလး, တၢ်လီၤလးအကစၢ်န့ၣ်န့ၣ် ဟဲတုၤအိၣ်လၢနအိၣ်လီၤ. ပှၤယူဒၤဖိသ့ၣ်တဖၣ်န့ၣ်န့ၣ် ဃ့တၢ်လီၤလးလၢပကစၢ်သးဘိယ့ၣ်ၡူးခရံာ်ဒီး ကစၢ်သးဘိယ့ၣ်ၡူးခရံာ်တဲဒၣ် ကဟ့ၣ်ထဲဝံယိၤနါအတၢ်လီၤလးတမံၤလီၤ. တၢ်လၢဝံယိၤနါန့ၣ် အိၣ်လၢညၣ်ဖးဒိၣ်အပူၤ 3 နံၣ်, ဒီးအဝဲလံာ်စီဆှံတဲဝဲလီၤ. 3 နံၣ် 3 နၤအသိးန့ၣ် ပှၤကညီဖိခွါအံၤ ကအိၣ်လၢဟီၣ်ခိၣ်အသးကံၢ်ပူၤ 3 နံၣ် 3 နၤဒ်န့ၣ်အသိးလီၤ. လၢတၢ်စံၣ်ညီၣ်အပူၤန့ၣ် ပှၤဂ့ၢ်ဝီဖိကဂဲၤဆၢထၢၣ် ဒီးပှၤတစိၤအံၤ ဒီးကစံၣ်ညီၣ်ဃာ်အီၤလီၤ. အခီပညီန့ၣ်န့ၣ် ပှၤဝ့ၢ်နံၤနဝ့ဖိယဲန့ၣ်န့ၣ် ပီၢ်ယၢ်လီၤက့ၤအသး မ့ၢ်လၢစီၤယိၤနါလဲၤဒီးစံၣ်တဲၤတဲလီၤတၢ်အဃိအံၤန့ၣ်လီၤ. ပှၤတစိၤဝဲယဲန့ၣ် ကစၢ်သးဘိယ့ၣ်ၡူးခရံာ်ဟဲဒီးစံၣ်တဲၤတဲလီၤတၢ်ဘၣ်ဆၣ် တပီၢ်ယၢ်လီၤက့ၤအသးအဃိသတးဒီး တၢ်စံၣ်ညီၣ်အမုၢ်နံၤန့ၣ် ပှၤဝ့ၢ်နံၤနဝ့ဖိကဆၢထၢၣ် ဒီးအဝဲကစံၣ်ညီၣ်ဝဲဒၣ်ပှၤတစိၤအံၤန့ၣ်လီၤ. အဃိသတးန့ၣ်ဒီး ဖဲပကတူၢ်လိာ်ပဆၣ်သးဘိယ့ၣ်ၡူးခရံာ်န့ၣ်မ့ၢ်ဒၣ် တၢ်လီၤလးဖးဒိၣ်ဟဲတုၤလီၤ. ပတၢ်အိၣ်မူန့ၣ်လီၤလး, ပမၤနၢၤတၢ်အၢတၢ်သီတၢ်သံအပူၤန့ၣ် တၢ်ဂဲၤဆၢထၢၣ်သမူထီၣ်က့ၤအိၣ်ဝဲဒၣ်, တၢ်ပီၢ်ယၢ်လီၤက့ၤသးအိၣ်ဝဲဒၣ်, တၢ်လီၤလိၢ်လီၤလးကမၤအသးလၢပတၢ်အိၣ်မူအပူၤအံၤန့ၣ်လီၤ. ပဒိၣ်ထီၣ်လၢခိလီၤ. ဘၣ်ဆၣ်က့န့ၣ် ကစၢ်ယွၤအဘျုးအဖှိၣ်ဒီး ပဟဲဒီးမၤဘၣ်တၢ်လၢလံာ်စီဆှံကၠိ, ပအိၣ်လၢကီၢ်ပယီၤပူၤ, ဒီးကစၢ်ယွၤအဘျုးအဖှိၣ်ဒီး ပလဲၤမၤလိမၤဒိးဘၣ်တၢ်လၢထံဂၤကီၢ်ဂၤ တၢ်သ့ၣ်တဖၣ်အံၤန့ၣ် တၢ်လီၤလးလၢအမၤ ပှၤကိးဂၤဒဲးအတၢ်အိၣ်မူန့ၣ်အိၣ်ဒီးအတၢ်လီၤလး လၢကစၢ်ယွၤမၤတၢ်လၢအဂီၢ်ဒၣ်ဝဲအံၤန့ၣ်လီၤ. ဒီးယဲၢ်မံၤတမံၤန့ၣ်န့ၣ် တုၤနတူၢ်လိာ်ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲန့ၣ်န့ၣ် ပှၤလၢအဒိၣ်န့ၣ် စီၤၡလိၤမိၣ်, ပှၤလၢအကူၣ်ဘၣ်ကူၣ်သ့ဒိၣ်မး, စီၤၡလိၤမိၣ်တဂၤန့ၣ် ဒိန့ၢ်စီၤၡလိၤမိၣ်တဂၤန့ၣ် တုၤအိၣ်လၢနအိၣ်န့ၣ်လီၤ. အဃိသတးန့ၣ်ဒီး ပတၢ်ဂ့ၢ်မိၢ်ပှၢ်န့ၣ် တၢ်အဒိၣ်အမုၢ်, တၢ်အဆံးဖိတမ့ၢ် တၢ်အဒိၣ်အမုၢ်လၢအဟဲတုၤအိၣ်ပှၤလီၤ. အဃိသတးန့ၣ်ဒီး တၢ်လုၢ်ဟံၣ်လၢအမ့ၢ်တၢ်သူၣ်ထီၣ်အဒိၣ်အမုၢ်န့ၣ် တုၤအိၣ်ပှၤ မုၢ်နံၤမုၢ်သီလၢအမ့ၢ်မုၢ်အိၣ်ဘှံးနံၤအကစၢ်န့ၣ် တုၤအိၣ်ပှၤ, တၢ်စိတၢ်ကမီၤအကစၢ်န့ၣ် တုၤအိၣ်ပှၤ, တၢ်လီၤလးအကစၢ်န့ၣ် တုၤအိၣ်ပှၤ, ဒီးယဲၢ်ဘီတဘီန့ၣ်န့ၣ် မ့ၢ်ဝဲဒၣ်တၢ်ကူၣ်သ့, ပှၤလၢအကူၣ်တၢ်သ့ဒိၣ်မးတဂၤ, အဝဲအံၤန့ၣ် ကစၢ်သးဘိယ့ၣ်ၡူးခရံာ်န့ၣ် တုၤအိၣ်ပဝဲဒၣ်သ့ၣ်တဖၣ်အံၤန့ၣ်လီၤ. မုၢ်မဆါတနံၤအံၤန့ၣ် မ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့အဆၢကတီၢ် IT အဆၢကတီၢ် ပှၤလဲၤထီၣ်ဆူလါအလိၤ, ပှၤလဲၤလီၤဆူဟီၣ်ခိၣ်အကတၢၢ်, ဟီၣ်ခိၣ်အဖီလာ် ထံကျါနိကျါ ပီၣ်လဲၣ်အညၣ်ဖးဒိၣ်ယဲန့ၣ် ပှၤဟဲက့ၤဘုၣ်အီၤ, ပှၤဒုးနဲၣ်အီၤ, ပှၤကွၢ်အီၤ, ပှၤသိၣ်လိအီၤ, ဘၣ်ဆၣ်က့န့ၣ်န့ၣ် ပဝဲပှၤခရံာ်ဖိ ပဘၣ်စူၢ်ဘၣ်နာ်ကစၢ်ယွၤ မ့ၢ်လၢပဒိးန့ၢ်ဒံး တၢ်ကူၣ်ဘၣ်ကူၣ်သ့လၢဟီၣ်ခိၣ်အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဃိန့ၣ်လီၤ. ဒီးတၢ်ဃုမံၤတမံၤ, တၢ်နွံမံၤတမံၤအံၤန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် ဘီမုၢ်အဒိၣ်ကတၢၢ်, တၢ်ဃုမံၤတမံၤန့ၣ်မ့ၢ်ဝဲဒၣ် ဘီမုၢ်အဒိၣ်ကတၢၢ်န့ၣ် တုၤအိၣ်ပဝဲဒၣ်သ့ၣ်တဖၣ်အံၤန့ၣ်လီၤ. လၢလံာ်စီဆှံညါပူၤန့ၣ်စံးဝဲဒၣ်လၢ ယွၤအဘီအမုၢ် တုၤအိၣ်ပှၤလၢ ယွၤအဘီအမုၢ်န့ၣ် တုၤအိၣ်လံပှၤလံန့ၣ်လီၤ. ဖဲအဆၢဖိ 28 န့ၣ်စံးဝဲဒၣ်. အဃိသတးန့ၣ် ဘီမုၢ်အဒိၣ်ကတၢၢ်, မုၢ်မဆါတနံၤ ပကွၢ်လၢ်ဘီမုၢ်, ဘီမုၢ်လၢအဒိၣ်ကတၢၢ်သ့ၣ်တဖၣ်န့ၣ် ကမ့ၢ်ပလဲၤဆူဘီမုၢ်လၢအဒိၣ်ကတၢၢ်သ့ၣ်တဖၣ်အအိၣ်, ပလဲၤချုး ခီပညီတၢ်အိၣ်ကဒု ပလဲၤချုးကျိၣ်စ့ တၢ်ထူးတၢ်တီၤသ့ၣ်တဖၣ်, ဘၣ်ဆၣ်က့န့ၣ်ဒီး အဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်ဟီထီၣ် တၢ်ဝံတၢ်နါ တၢ်စိတၢ်ကမီၤအဒိၣ်ကတၢၢ်တုၤအိၣ်ပှၤ, ဘီမုၢ်အဒိၣ်ကတၢၢ်အံၤန့ၣ်န့ၣ် တုၤအိၣ်ပှၤလီၤ. တလိၣ်ပလဲၤချုးဘၣ်. ယွၤအဘီအမုၢ်န့ၣ်န့ၣ် အိၣ်လၢသုသးကံၢ်ပူၤသပှၢ်ကတၢၢ်အံၤန့ၣ်လီၤ. ဒီးနွံမံၤတမံၤဒီးအကတၢၢ်တမံၤန့ၣ်န့ၣ် တုၤပတူၢ်လိာ်ပကစၢ်သးဘိယ့ၣ်ၡူးခရံာ်န့ၣ် ကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် လၢလံာ်မးသဲအဆၢဒိၣ် 12 အကတၢၢ်န့ၣ် စံးဝဲဒၣ်လၢ အဒီပုၢ်ဝဲၢ်ယဲန့ၣ် ဟဲဆူအအိၣ်, ဒီးပှၤတဲအီၤ နဒီပုၢ်ဝဲၢ်ယဲန့ၣ် ဟဲနၤ, ဒီးကစၢ်ယ့ၣ်ၡူးခရံာ်တဲဒၣ်လၢ ကွၢ်ကွၢ်, ယမိၢ်ဒီးယဒီပုၢ်ဝဲၢ်တဖၣ်လီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအမၤဝဲဖဲဒၣ်ယပၢ်အအိၣ်လၢမူခိၣ်အသးတဂၤလၢ်လၢ်န့ၣ် မ့ၢ်ဝဲဒၣ်ယဒီပုၢ်ဝဲၢ်မုၣ် ဒီးယဒီပုၢ်ဝဲၢ်ခွါလီၤ. ခီပညီဒီပုၢ်ဝဲၢ်အဒိၣ်ကတၢၢ်, တၢ်ဘၣ် ခီပညီ တၢ်ဒီးဆွံ တၢ်ဘူးတံၢ်ဘူးမျိုးအဒိၣ်ကတၢၢ်န့ၣ်န့ၣ် အဝဲန့ၣ်တုၤအိၣ်ပှၤ, နမ့ၢ်တူၢ်လိာ်ပကစၢ်သးဘိယ့ၣ်ၡူး နဒီပုၢ်ဝဲၢ်ဒီးပကစၢ်သးဘိယ့ၣ်ၡူးခရံာ်, နမ့ၢ်ကစၢ်ယွၤအဖိ, နမ့ၢ်ကစၢ်ယ့ၣ်ၡူးခရံာ်အတံၤသကိး, အဃိသတးကစၢ်ယ့ၣ်ၡူးခရံာ်တဲဒၣ်, ဖဲဒၣ်ပှၤလၢအမၤဘၣ်ယပၢ်လၢမူခိၣ်အသးန့ၣ် မ့ၢ်ယဒီပုၢ်ဝဲၢ်မုၣ်ဒီး မ့ၢ်ယဒီပုၢ်ဝဲၢ်ခွါတဖၣ်အံၤန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်တဘ့ၣ်အံၤအပူၤန့ၣ်ဒီး ပထံၣ်ဘၣ်ဝဲဒၣ်လၢ ဝံယၡါယၤကတိၤဝဲဒၣ်လၢ တၢ်လၢတပိာ်တဘိန့ၣ်, ဝံယၡါယၤတဲဒၣ်လၢ တၢ်လၢတပိာ်တဘိန့ၣ် ကစၢ်ယွၤ တပိာ်လၢအတဘှံးတဘိန့ၣ် ကစၢ်ယွၤတမၤတဲာ်ကွံာ်ဘၣ်. ဒီးမ့ၣ်အူအပှံာ်လၢအခုၣ်န့ၣ်န့ၣ် ကစၢ်ယွၤတမၤလီၤပံာ်ဘၣ်. အဝဲန့ၣ်န့ၣ် ပထံၣ်ဘၣ်ဖဲလီၤ. အဆၢဖိ 18, 19 န့ၣ် ယခ့ယပှၤလၢယဃုထၢအီၤလီၤ. ယပာ်ယသးလၢအလိၤလီၤ. ကစၢ်ယ့ၣ်ၡူးခရံာ်အပူၤန့ၣ် ယွၤအတၢ်လၢတၢ်ပှဲၤအိၣ်, ဒီးပဝဲပှၤကညီပတၢ်ဂံၢ်စၢ်ဘါစၢ်အိၣ်စၢ် ကစၢ်ယွၤတမၤတဲာ်ကွံာ်ပှၤဘၣ်. ကစၢ်ယွၤတမၤလီၤပံာ်ပှၤဘၣ်. ကစၢ်ယွၤအဲၣ်ဒိးလၢပကဒိးန့ၢ်ဘၣ်ဒံးယွၤအတၢ်ဒိၣ်တၢ်မုၢ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး မိၢ်ပၢ်ဖံဖုမၤထါ ဒီးစံးဝဲဒ်အံၤ, ထံကဟးဂီၤ ထံကဟးဂီၤလၢအဆၢ, ကီၢ်ကဟးဂီၤလၢအဆၢ, တၢ်လၢထံအကီၢ်န့ၣ် ကဟးဂီၤလၢထံဆၢကီၢ်ဆၢလီၤ. စီၤလိာ်လဲၤဘီတန့ၢ်လၢၤ, စီၤပၤလဲၤဘီတန့ၢ်လၢၤ, လဲၤကိးဖိၣ်ဃဲလၢမုၢ်ချၢ, ဟဲမၤမုာ်က့ၤကီၢ်အဆၢအံၤန့ၣ်လီၤ. မုၢ်မဆါတနံၤအံၤ စီၤလိာ်စီၤပၤယဲန့ၣ်န့ၣ် မၤမုာ်က့ၤ မၤဂ့ၤက့ၤထံကီၢ်, မၤဝဲလဲၣ်လဲၣ်အတၢ်န့ၣ်အၢထီၣ်, မၤဝဲလဲၣ်လဲၣ်အတၢ်န့ၣ်အၢထီၣ်. အဃိသတးန့ၣ် မိၢ်ပၢ်ဖံဖုန့ၣ်တဲဒၣ် လဲၤကိးဖိၣ်ဃဲလၢမုၢ်ချၢ, ဒ်ယနၢ်ပၢၢ်အသိးဒုဒီး မုၢ်ချၢစံးယၤန့ၣ်န့ၣ် လၢဒၣ်တၢ်ပၢတၢ်ပြးအချၢလီၤ. ပှၤဟီၣ်ခိၣ်ဖိအတၢ်ပၢတၢ်ပြးအချၢ, လဲၤကိးန့ၢ်ဖိၣ်ဃဲ, ပှၤလၢပတဆိကမိၣ်ဒိၣ်အီၤ, ပှၤလၢပတဆိကမိၣ်ဒိၣ်အီၤ, ပှၤလၢပဆိကမိၣ်ဆံးအီၤ, အဝဲန့ၣ်ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲဒၣ် ပှၤတပာ်ဒိၣ်ပာ်ကဲအီၤဘၣ်. ဟဲမၤမုာ်က့ၤကီၢ်အဆၢ, ဒီးအဝဲကဟဲမၤမုာ်က့ၤ ကဟ့ၣ်က့ၤပှၤတၢ်အဒိၣ်အမုၢ်သ့ၣ်တဖၣ်ဒီး ကမၤမုာ်က့ၤပထံပကီၢ်, ပဒူပသဝီ ပဟံၣ်ပဃီ ပတၢ်အိၣ်ဖှိၣ်အံၤန့ၣ်လီၤ. ပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပစံးဘျုးက့ၤနၤလီၤ. လံာ်မးသဲအဆၢဒိၣ် 12 သိၣ်လိပှၤလၢကစၢ်သးဘိယ့ၣ်ၡူးခရံာ်မ့ၢ်တၢ်အဒိၣ်အမုၢ်, ဒီးတၢ်ဖံးတၢ်မၤအစိကမီၤအကဟုကညီၢ်, ဒီးတၢ်စံးတၢ်ကတိၤမ့ၢ်တၢ်အမုာ်, ဒီးတၢ်ဝဲအံၤန့ၣ်န့ၣ် ဟဲဟ့ၣ်န့ၢ်သါပှၤလီၤ. အဃိသတးပဒိးန့ၢ်ဘၣ်အဃိသတးဒီး ပစံးဘျုးက့ၤနၤလီၤ. ပကပာ်လုၢ်ပာ်ပှ့ၤက့ၤ ပကစၢ်သးဘိယ့ၣ်ၡူးခရံာ်အတၢ်မ့ၢ်တၢ်အဒိၣ်အမုၢ်, ဒ်အမ့ၢ်အဝဲမ့ၢ်တၢ်လုၢ်ဟံၣ်အကစၢ်, ဒ်အမ့ၢ်အဝဲမ့ၢ်ဝဲဒၣ် မုၢ်နံၤ မုၢ်ဘှံးနံၤအကစၢ်, ဒ်အမ့ၢ်ဝဲဒၣ်ပှၤလၢဟဲဟ့ၣ်ပှၤယွၤအဘီအမုၢ်, ယွၤအစိကမီၤ, ယွၤအတၢ်ကူၣ်သ့, ယွၤအတၢ်လီၤလး, ယွၤအဒီပုၢ်ဒီဝဲၢ်, ယွၤအဟံၣ်ဖိဃီဖိအတၢ်မ့ၢ်တၢ်, ဒီးပကဟံးန့ၢ်အီၤ, ပကပာ်ဒိၣ်ပာ်ကဲအီၤ, ဒီးပကအိၣ်မူမၤလၤမၤကပီၤကစၢ်သ့န့ၣ် မၤစၢၤပှၤလၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Above all wisdom and all the ways of man, you were here before the world.